လၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်ပှၤ ယဆိကမိၣ်သးလၢပှၤလၢကွၢ်ပယီၤတၢ်ကစီၣ်ဒုး ခဲခါအံၤဒုး တၢ်ကစီၣ်ကိၢ်ကိၢ်လူၢ်တူၢ်လီၤ. မ့ၢ်လၢယိၤတၢ်ကစီၣ်ဒုး တထံၣ်ကွံာ်လၢတၢ်နီတခါဒံးဘၣ်. ဘၣ်ဆၣ်နာ်က့ဒီး မ့မ့ၢ်ပယီၤတၢ်ကစီၣ်ဒုး ယဆိကမိၣ်သးလၢ ကွဲးလီၤဝဲဒၣ်လၢလၢပှဲၤပှဲၤထီၣ် အဝဲ update ညီဝဲဒၣ်တကၠိကၠိဝံၤတကၠိ တကၠိဝံၤတကၠိလီၤ. အဃိသတးဒီး ယကမၤဆိဘၣ်စၢၤ လၢတၢ်တချုးကိၢ်လူၢ်တူၢ်ထီၣ်ဒံးဘၣ်အဆၢကတီၢ်ခါဖဲမၢဝီၤ တၢ်ကစီၣ်တခါအံၤန့ၣ် ข่าวสดออนไลน์ ကွဲးလီၤဝဲဒၣ် အတၢ်ကစီၣ်ခိၣ်တီကကးအံၤ တဲဝဲဒၣ် ชายแดนไทยพม่า ปะทะเดือด ทหารกะเหรี่ยง ทหารพม่ายิงสนั่น တဲဝဲဒၣ်လၢယိၤကီၢ်အဆၢ ခးလီၤဝဲဒၣ်အသး တၢ်ခးလိာ်သးကဲထီၣ်ဆူၣ်ဒိၣ်မး ပှၤလၢခးလိာ်သးန့ၣ် မ့ၢ်ဝဲဒၣ်ကညီဒီးပယီၤသုးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 28 5 2025 ဖဲမၢဝီၤ 9 နၣ်ရံၣ် 42 ပနံး အဝဲန့ၣ် ข่าวสดออนไลน์ ကွဲးလီၤဃာ်ဝဲဒၣ် တၢ်ကစီၣ်တခါအံၤန့ၣ် အဝဲကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တၢ်ဟူးတၢ်ဂဲၤတခါန့ၣ် ကဲထီၣ်ဝဲဒၣ်သးလၢမၢဝီၤလံ မၢဝီၤ 6 နၣ်ရံၣ် ဖဲတနံၤညါအံၤ တဲဝဲဒၣ်ပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် တၢ်ဟူးတၢ်ဂဲၤန့ၣ်မ့ၢ်ဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် ကိးဝဲဒၣ်လၢ KNLA ဒီး PDF အသုးသ့ၣ်တဖၣ် အသုးဝဲသ့ၣ်တဖၣ်န့ၣ် တဲဝဲဒၣ်နုာ်လီၤဟူးဂဲၤခးဝဲဒၣ်ပယီၤ အသုးကလၢၤ တဲဝဲဒၣ်ကကးန့ၣ် ဒီးတဲဝဲ တၢ်ကစီၣ်န့ၣ် ကွဲးဝဲဒၣ်ကကးအံၤ ပယီၤသုးတဒူၣ် ခဲလၢာ်န့ၣ် ကအိၣ်ဝဲဒၣ်အဂၤ 70 တဲဝဲ အသုးဝဲသ့ၣ်တဖၣ်န့ၣ် မ့ၢ်အိၣ်ဟဲဝဲဒၣ်လၢဖဲလဲၣ်ယတဲတဘၣ်ဘၣ် ဘၣ်ဆၣ်နာ်က့ဒီး ယိၤတၢ်ကစီၣ်တဲဝဲဒၣ်ပီးလိာ်သးခံအဂၤ 70 န့ၣ် အကလဲၤမၤပှဲၤဝဲဒၣ်အသုးဂံၢ်ဘါလၢသ့ၣ်ဘီဘိ တဲဝဲဒၣ်ကကးန့ၣ်န့ၣ် ဘၣ်ဆၣ်သနာ်က့ တဲဝဲဒၣ်ပယီၤသုးအဂၤ 70 အံၤန့ၣ် ဖဲအဟဲဝဲဒၣ်လၢကျဲအဆၢကတီၢ်ခါန့ၣ် လဲၤတိလီၤဝဲဒၣ်အသးဒီးပှၤကညီသုးလဲၤအိၣ်ခိးခးအီၤလၢကျဲတီၤလိၤတဲဝဲ အဃိသတးဒီးန့ၣ်ဒီး တၢ်ခးလိာ်သးကဲထီၣ်ဝဲဒၣ်ထံၣ်န့ၣ် ပှဲၤကံပှဲၤကီယၤ ပှၤတဂၤအဂၤ 70 တစှၤဘၣ် ခးလိာ်သးန့ၣ် ကယံာ်ဝဲဒၣ်လၢအနၣ်ရံၣ်ညါတဲဝဲ ဒီးတၢ်လီၢ်ဃီန့ၣ် တဲဝဲဒၣ်တပျံၤလီၤဝဲဒၣ်အသးဖဲ ယိၤတဲဝဲဒၣ် บริเวณสนามกีฬาบ้านส่งสีเมียง อำเภอสุการี จังหวัดเมียวดี တီတီဝဲဒၣ်ဖဲ DKBA အတၢ်လီၢ်တလ့ၤလ့ၤတဲဘီလိကြီ အပူၤမ့ၢ်ကပၤတဲတဘၣ်ဘၣ် ဒီးယိၤတၢ်ကစီၣ်ကွဲးဝဲဒၣ်ကကးန့ၣ် တဲဝဲဒၣ်ခးလီၤဝဲဒၣ်အသး ဒီးပှၤကညီသုးလၢလဲၤအိၣ်ခိးလီၤအခိၣ်သ့ၣ်တဖၣ်န့ၣ် ခုလံလူၢ်တဲဝဲ ဝံၤဘျီန့ၣ် တၢ်ကစီၣ်န့ၣ်ဒီး တဲဝဲဒၣ်လၢတၢ်ခးလိာ်သးအလီၢ်န့ၣ် တၢ်တဘူးတယံၤလိာ်သးဒီးထံကျိနံၤဝဲသ့ဧါ ဘၣ်တတုၤ 1 ကံလိဘၣ်တဲဝဲ တၢ်ဃိသတးဒီးကျိဖိသီၣ်ကျိဒိၣ်သီၣ်နၢ်ဟူဝဲကိးဖျၢၣ်ဒဲးဖးလၢယိၤကီၢ်န့ၣ်တဲဝဲ အဃိသတးဒီးန့ၣ် ခီဖျိလၢပှၤလဲၤအိၣ်ခိးခးဝဲဒၣ်ပယီၤသုးလၢကျဲ လၢကဟဲလူၤဝဲဒၣ်စ့ၢ်ကီးလၢသ့ၣ်ဘီဘိန့ၣ်ဒီး ပှၤပယီၤသုးလၢအအိၣ်လၢသ့ၣ်ဘီဘိသုးကလၢၤပူၤသ့ၣ်တဖၣ်သနာ်က့ ဘၣ်ကိၢ်ဘၣ်ဂီၤတၢ်လၢအတမူတကိးသ့ၣ်တဖၣ်အဂီၢ်က့ၤတဲဝဲ ခးကၠိစၢၤဝဲဒၣ်ကျိဖးဒိၣ်န့ၣ် ကျုကျုကျုကလးတဲဝဲဒၣ်ကကးန့ၣ် ပှၢ်တပျၢ်ညါန့ၣ် လိၣ်တဲလၢၤဘၣ်တဲဝဲ တၢ်တခွ့ၣ်တၢ်တခီၣ်န့ၣ် သီၣ်တၢ်ဖးမဲာ်ညါန့ၣ် ကထုးပာ်ကလးတဲဝဲဒၣ်ကကးန့ၣ် အဃိသတးဒီးန့ၣ်ဒီး ပျၢ်န့ၣ်လိၣ်တဲလၢၤဝဲသ့ဧါတဲဝဲ ပှၤခးလိာ်သးအလီၢ်န့ၣ်ဒီး လိၤလီၤဝဲဒၣ်အသးဒီး ယိၤအသဝီလၢမီကၢထံတကပၤ ပှၤတဲဝဲပှၤသဝီဖိလၢမီကၢထံတကပၤန့ၣ် ပျံၤတၢ် မ့ၢ်တၢ်ဂ့ၤလၢ် တဲဝဲဒၣ်တၢ်ခွ့နုာ်ဃီၤဝဲဒၣ်လၢတၢ်ပူၤန့ၣ် တနီၤနီၤန့ၣ်လၢအစုထီခီၣ်ထီတထွဲးလွဲဖးယံာ်လံ တအိၣ်လၢဒၢးပူၤလၢၤဘၣ်တဲဝဲ မ့မ့ၢ်လၢမီကၢကၠိန့ၣ်ဒုး ကၠိသရၣ်ဒုးတပံာ်ကၠိဒံးဘၣ်တဲဝဲ ဘၣ်ဆၣ်သနာ်က့ဒီး နဟဲသးခီဖျိလၢ ကျိသီၣ်ကျိသဲကန့ၣ်မ့ၢ်န့ၣ် ပှၤကၠိဖိမိၢ်ပၢ်တမၢအဖိလဲၤထီၣ်ကၠိဘူၣ်နီတဂၤလၢၤဘၣ်တဲဝဲ အဃိသတးဒီးန့ၣ်ဒီး လၢတၢ်ဘၣ်ယိၣ်ဝဲဒၣ်လၢအဖိလံၤသ့ၣ်တဖၣ်အဂီၢ်အဃိသတးဒီးန့ၣ် တမၢအဖိလံၤသ့ၣ်တဖၣ်လဲၤထီၣ်ကၠိလၢၤဘၣ် တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး ပှၤမၤတၢ်ကစီၣ်န့ၣ်ဒီး လဲၤသံကွၢ်ဝဲဒၣ်အကၠိခိၣ် မီကၢအကၠိခိၣ်န့ၣ် အဝဲတဲပျးဝဲတဲဝဲတၢ်ဒုးန့ၣ်ဒုးမ့ၢ်ကဲထီၣ်သးတဝီညါအံၤဆူၣ်ဒိၣ်မး တဲဝဲ ပှၤကၠိဖိန့ၣ်ဒုးဟဲထီၣ်ကၠိတဘူၣ်လၢၤဘၣ် မ့မ့ၢ်ပဝဲဒၣ်ကၠိသရၣ်န့ၣ်ဒီး ခီဖျိလၢပတပံာ်ကၠိဘၣ်န့ၣ် ပမၤဒံးဒၣ်တၢ်လၢကၠိပူၤလီၤ တဲဝဲ မ့မ့ၢ်လၢသုးဖးကံၣ်သုးဖးသူသ့ၣ်တဖၣ်န့ၣ်ဒုး ဟဲဟံးဝဲဒၣ် တၢ်ဘံၣ်တၢ်ဘၢလၢသဝီပူၤပှဲၤထးကလာ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကန့ၣ်လီၤ. အဃိသတးဒီးန့ၣ် ဒ်သိးဒီးယသ့ၣ်ညါအသိးနီၤ ဖဲတယံာ်တမီၢ်ဘၣ်အံၤလီၤ. တၢ်ကစီၣ်တၢ်ဂီၤတဝံၤပှၤဆှၢန့ၢ်ယၤဒုးအိၣ်တနီၤ, ယဆိကမိၣ်သးတၢ်ဂီၤသ့ၣ်တဖၣ်န့ၣ်ဒုး ကမ့ၢ်ပယီၤသုးအဂၤ 70 အံၤလီၤ. ပှၤဆှၢန့ၢ်ယၤတၢ်ဂီၤဝံၤဘျီန့ၣ်ဒီး အဆံးအ့ၣ်နီၤ ယကးကဒါက့ၤအီၤ အတတဲဆၢယၤတၢ်နီတမံၤလၢၤဘၣ်. အဃိန့ၣ် ယတယာ်တဘၣ်ဘၣ်. ယဆိကမိၣ်သးတၢ်ဂီၤလၢဆှၢန့ၢ်ယၤန့ၣ် အတၢ်န့ၣ်ဆှၢန့ၢ်ယၤကအိၣ်တနၣ်ရံၣ်ဘျဲၣ်ဘျဲၣ်လံ. ယဆိကမိၣ်သးတၢ်ဂီၤလၢဆှၢဝဲဒၣ်န့ၣ် ကမ့ၢ်ဝဲဒၣ်ပယီၤသုးအဂၤ 70 န့ၣ် ယဆိကမိၣ်လၢ ပှၤဖီမူဒံးအီၤကချုးတနီၤ လီၤဂာ်ဘၣ်ယၤကကန့ၣ်, မ့ၢ်ပှဲၤဂၤလဲၣ်ဒုး ယတဲတဘၣ်ဘၣ်. အဃိသတးဒီးန့ၣ် ယတယာ်ကွၢ်ဒီးပယီၤသုးလၢအဂၤ 700 အကျါအံၤ ပှၤဖီအီၤကဘၣ်ချုးလံ. ဒီးထံၣ်ဘၣ်စ့ၢ်ကီးလၢ video န့ၣ် ခါခါဖဲအပူၤကွံာ်တယံာ်တမီၢ်ဘၣ်အံၤလီၤ. ပယီၤသုးဆှၢဃီၤဝဲဒၣ် အကဘီဒုးသုးဟဲတၢၤလီၤဝဲဒၣ်ကျိဖးဒိၣ်ဖဲကညီတၢ်ထူၣ်ဖျဲးသုးမုၢ်ဒိၣ် ကဝီၤတံၢ်ဃာ်ဝဲဒၣ်ပယီၤသုးသ့ၣ်တဖၣ်န့ၣ်အလီၢ်, ဒီးယကွၢ်လၢယိၤအတၢ်ကစီၣ်ဒိဃာ်ဝဲဒၣ်တၢ်ဂီၤဒိ zoom ဝဲဒၣ်လၢအယံၤန့ၣ်ဒီး ပယီၤသုးသ့ၣ်တဖၣ်န့ၣ် လဲၤစံၣ်ဖျိးဘၣ်ယၤကအိၣ်လၢသူမှဲကျိနံၤနီၤ လၢတပိကျါလၢနီၣ်ကျါတတီၤတီၤ. အဃိသတးဒီးန့ၣ် ကညီသုးသ့ၣ်တဖၣ်န့ၣ်ဒီး ကဝီၤတံၢ်ဃာ်ဝဲဒၣ် ပယီၤသုးသ့ၣ်တဖၣ်အံၤန့ၣ် ကဝီၤတံၢ်ဃာ်အခါန့ၣ်ဒီး ဒ်သိးဒီးအဝဲဒၣ်ပယီၤသုးသ့ၣ်တဖၣ် သုတဘၣ်တၢ်ဒိသံကလီအီၤလၢပှၤကညီသုးပာ်ဖှိၣ်သ့ၣ်တဖၣ်တဂ့ၤန့ၣ် ဖဲအပူၤကွံာ်တယံာ်တမီၢ်ဘၣ်အံၤ ပယီၤကဘီယူၤလဲၤကၢလီၤဝဲဒၣ်ကျိဖးဒိၣ်ကျုကျုကျုကလာ်, ယိၤတၢ်ကစီၣ်ဒုးဒိဃာ်ဝဲဒၣ်လၢ video အိၣ်တနီၤလံ. တၢ်မ့ၢ်တၢ်အဂ့ၢ်အကျိၤခီန့ၣ်ဒီး တကွဲးလီၤတတဲဖျါထီၣ်ဝဲဒၣ်ဒံးဘၣ်. ဘၣ်ဆၣ်နာ်က့ ယဆိကမိၣ်တၢ်ဂ့ၢ်တၢ်ကျိၤအလၢပှဲၤခဲမဟါန့ၣ်ဒုး တၢ်ကစီၣ်ကဟးထီၣ်လီၤတံၢ်လီၤ, လီၤတံၢ်လီၤ. အဃိသတးဒီးန့ၣ်ဒီး တဲပၠးဆိပာ်စၢၤတံၤသကိးထဲန့ၣ်လီၤ. ဒီးဒ်သိးဒီးယထံၣ်ဘၣ်လၢန့ၣ်တစဲးလၢအံၤတစဲး အဃိသတးဒီးန့ၣ်ဒီး ယဟဲတဲပၠးဆိပာ်စၢၤကကအံၤ တၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးန့ၣ် ယဆိကမိၣ်သး ယိၤတၢ်ကစီၣ်ကဘၣ်ဟးထီၣ်ဒၣ်ဃီ. မ့မ့ၢ်လၢကညီတၢ်ကစီၣ်န့ၣ် ဒုးမ့ၢ်ဟးထီၣ်လံဧါ တဟးထီၣ်ဒံးဘၣ်လၢယတဲတဘၣ်ဘၣ်. တၢ်ကညီတၢ်ကစီၣ်သန့ဂီၢ်အိၣ်အခါတအါဘၣ်နၤ. အဃိသတးဒီးန့ၣ်ဒီး ခီဖျိလၢတကွဲးလီၤဝဲဒၣ်ဒံးဘၣ်အဃိန့ၣ် ယကအိၣ်ခိးကွၢ်လၢယိၤအတၢ်ကစီၣ်, ယိၤတၢ်ကစီၣ်မ့ၢ်ဖိးလီၤ မ့ၢ်ဒုးသ့ၣ်ညါမ့ၢ်တဲပၠးဝဲဒၣ်တခါခါ ယကဟံးန့ၢ် ဒီးယကတဲပၠးဂုာ်တမူတကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ထံၣ်ဃီန့ၣ်လီၤ. ဘၣ်ဆၣ်နာ်က့ဒ်သိးလၢယသ့ၣ်ညါအသိးခဲခါန့ၣ် ဒုးယဆိကမိၣ်သးလၢ တၢ်တဘှ့ၣ်တၢ်တဘှီၣ်ဒံးဘၣ် ယဆိကမိၣ်ကကန့ၣ်မ့ၢ်နီၤ. OK, တမံၤဂ့ၤတလၢ်ဂ့ၤဒီး အဝဲဒၣ် ပှၤလၢမ့ၢ်ကွၢ်ဘၣ်ယတၢ်ကစီၣ်တဂၤ သုမ့ၢ်အိၣ်ဘၣ်ဖုးလၢတၢ်လီၢ်လၢအဘူးဖဲန့ၣ် တၢ်မၤသးဒ်လဲၣ် သုဆှၢဒုးသ့ၣ်ညါယၤ လၢ Messenger သ့စ့ၢ်ကီးဝဲဒၣ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါဆိပာ်စၢၤတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.